ခဲ နဟါယၤဒ့ ပကတဲလီၤတၢ်တကၢမ့ၢ်နီၤ. ကဲ ဟဲနုာ်လီၤ ဟဲနုာ်လီၤ ဟဲနုာ်လီၤ. ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် လါအ့ဖြ့ၣ်ထီၣ် 16 သီ 2026 မ့မ့ၢ်လၢပှၤကညီအနံၣ် ပှၤကီၢ်သူလ့ၤအဖိအနံၣ်ဟီန့ၣ်ဒီး ဝဲဒၣ် လါချံလီၤဝဲဒၣ်တသီလံနီၤ, လါချံလီၤတသီလံ, လါချံလီၤဝဲဒၣ်တသီ 2765. ဝဲန့ၣ်ဒီး တနံၤညါဒ်တၢ်ဂ့ၢ်ဒ် ပထံၣ်ဘၣ်တၢ်အိၣ်သးကိၢ်ကိၢ်လၢၤလၢၤဒီဒိၣ်လီၤ. ပပှၤကလုာ်ပှၤကညီ လီၤလီၤဆီဆီဒီးလၢ ပသုးက့ယဲၢ်ပူၤဒီး ဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်, ဒီးဖိဒံဖိသၣ်သရၣ်သမါဘၣ်ဒိဘၣ်ထံး တၢ်ကစီၣ်ဒ်ဖျါလံ ဒီဒူၣ်လံ. နာ်က့အလၢအတကွီၢ်အပူၤဟီန့ၣ်ဒီး ပအဲၣ်ဒိးဟဲက့ၤဒုးသ့ၣ်နီၣ်လိာ်သကိးပသးဒီး လၢညါဒ်ပှၤတဟဲခးပှၤလၢကဘီယူၤဘၣ်သံဘၣ်ဂီၢ်ဘၣ်, အါတက့ၢ်လၢပယီၤလီၤ. အပတီၢ်တၢ်ပယီၤတၢ်မၤန့ၣ်ဒီးပတီၢ်ထီရုၢ်ရုၢ်လီၤ. အဃိဒီးပဝဲပပှၤကညီန့ၣ်ဒီး မ့ၢ်ပကမၤဘံဘူဆးဃာ်ပသးဒီးပယီၤ မ့ၢ်ပကမၤဒ်လဲၣ် ပကဃုကျဲဟးထီၣ်န့ၣ်ဒီး အိၣ်ဒၣ်လၢပကတဲတၢ်ဝဲအံၤ ပကတဲတုၤထံဖိကီၢ်ဖိမ့ၢ်နၢ်ပၢၢ်ဒီး ပှၤသုးက့ယဲၢ်ဖိသ့ၣ်တဖၣ်မ့ၢ်နၢ်ပၢၢ်ဝဲန့ၣ်ဒီး ယဆိကမိၣ်သး ကဝံၤလီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပပှၤကညီဒီတကလုာ်ညါကြၢးသ့ၣ်ညါဝဲဒၣ် ဘၣ်ဃးလၢတၢ်အိၣ်သးဝဲန့ၣ်လီၤ. လၢပျၢၤ ပယီၤကဟဲထီၣ်လၢတုၤလၢပအိၣ်န့ၣ်ဒီး ဖးကီဖးခဲညါ, ကဲဟဲဆီလီၤသးလၢခံဘျီ ဟဲဆီလီၤသးအိၣ်အိၣ်အိၣ်, ခဲဘျီန့ၣ် ဟဲလၢကဘီယူၤ, ခါဆူညါန့ၣ်ဒီး အဝဲကဲမၤဝဲဒ်လဲၣ်န့ၣ်ဒီး ပကတဲသကိးန့ၣ်လီၤ. အဃိဒီးတချုးဒံးလၢ ပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. Thank you, thank you. တၢ်ဘျုးလီၤ. ပကၠီဆၣ်ထူ ကဲတၢ်ဘျုးဒိၣ်မး. ကဲ ဖဲလၢပသ့ၣ်ညါအပူၤကွံာ် ခံသီဖိန့ၣ်ဒီး ယပာ်လီၤဝဲဒၣ်လံာ်တဘ့ၣ်တၢ်ကွဲးတခါ ယကွဲးလီၤဝဲဒၣ်လၢသုးက့ယဲၢ်ပူၤဒ့ၣ်အိၣ်ညၣ်အိၣ်အလီၢ်န့ၣ်န့ၣ် တၢ်အိၣ်သးတဂ့ၤနီတစဲးဘၣ်, တၢ်အိၣ်သးတဂ့ၤနီတစဲးဘၣ်အဃိန့ၣ်ဒီး သ့ၣ်နီၣ် အဝဲသ့ၣ်လၢပတၢ်ထုကဖၣ် ပှၤတနီၤရ့တယာ်ဝဲတဘၣ်ဘၣ်, တယာ်တဘၣ်ဘၣ်ဒီး လၢခံဒီး လၢမုၢ်ဆ့ၣ်ထီၣ်တနံၤန့ၣ်ဒီး မုၢ်နၤခီန့ၣ်ဒီး မၤဝဲဒၣ်ဖဲဒ့ၣ်အိၣ်ညၣ်အိၣ်အလီၢ်, မုၢ်ဆ့ၣ်ထီၣ်တနံၤဒီး မၤဝဲဒၣ်လၢ လံာ်အိၣ်ဃဲအိၣ်အလီၢ်, အဃိန့ၣ်ဒီး ပသ့ၣ်ညါဘၣ်ဒ်န့ၣ်န့ၣ်လီၤ. ဒီးပှၤတနီၤယတဲတၢ်ဟီဒီး ယတကိးသဝီမံၤဘၣ်, တၢ်ခီဖျိလၢဒ့ၣ်ပူၤနိၣ်န့ၣ်ဒီး တၢ်လီၢ်လၢဒ့ၣ်ပူၤနိၣ်အဃိန့ၣ်ဒီး ခီဖျိဒ့ၣ်အိၣ်ညၣ်အိၣ်အလီၢ် ယပာ်အီၤဒ်န့ၣ်လီၤ. အဃိဒီးယတကိးသဝီမံၤဘၣ်. လၢခံဒီး အဝဲဒၣ်ဟဲခးဝဲဒၣ်လၢဃဲပၢ်, ဒီးဃဲအီၤဒီး ယတကိးလၢဃဲပၢ်သဝီမံၤလၢၤဘၣ်, ယကိးလၢ လံာ်အိၣ်ဃဲအိၣ်အလီၢ် ယန့ၣ်ဒီးတၢ်အိၣ်သးန့ၣ်တဂ့ၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ဘၣ်မနုၤလၢ ပယီၤသ့ၣ်တဖၣ်အံၤ တဘျီညါဒီး တပျံၤလၢၤပှၤနီတစဲးဘၣ်လဲၣ်. မ့တမ့ၢ်ဟီန့ၣ်ဒီး ဟဲခးတၢ်လၢကမျၢၢ်ပူၤဒီး တၢ်ဝဲန့ၣ်ဒီးတမ့ၢ်သုးတၢ်လီၢ်ယံၤဘၣ်, ဒူသဝီအိၣ်ပူၤန့ၣ်လီၤ. ဒီးဖဲန့ၣ်အိၣ်ဒီးတၢ်ရဲၣ်တၢ်ကျဲၤ ပသ့ၣ်ညါဘၣ်, ပှၤကမၤတၢ်အိၣ်ဖှိၣ် ပနၢ်ဟူဘၣ်လၢသူၣ်လၢသးတကပၤန့ၣ်န့ၣ်, မ့ၢ်ဒ်န့ၣ်ဒီး နဆိကမိၣ်ခါဆူညါန့ၣ် ပှၤကညီတၢ်ဘံၣ်တၢ်ဘၢန့ၣ် ကမၤသးဒ်လဲၣ်. အသီမဲာ်ညါဒီး 4 နံၣ် 5 နံၣ် ပှၤကညီတၢ်ဘံၣ်တၢ်ဘၢန့ၣ် ကမၤသးဒ်လဲၣ်. အဃိဒီးပထံၣ်ဘၣ်လၢသုးမုၢ်သုးဘီဒီး ပနၢ်ဟူဘၣ်လၢ အါတက့ၢ်လၢပနၢ်ဟူဘၣ်လၢ positive ပာ်လီၤ, ခးပယီၤ, ပယီၤဟဲထီၣ်တဘျီဘျီန့ၣ် ပယီၤသံ, ဝံၤဘျီန့ၣ်ဒီး ထီၣ်စခါလီၤ, ယထံၣ်ဒီးပှၤကိးလီၤ congratulation မၤမၤယံာ်လီၤ. ဒီးပမ့ၢ်တဲဟီန့ၣ်ဒီး အလီၤဂာ်လၢပလဲၤတဲဆါဘၣ်သုတကျါဒီး နမ့ၢ်ကနၣ်ဒီးမ့ၢ်လီၤ. ဘၣ်မနုၤလဲၣ်, ပအဲၣ်တဲတၢ်ဂ့ၢ်အခိၣ်သ့ၣ်အီၤန့ၣ်ဒီး ပှၤတနၢ်ပၢၢ်လီၤ, ပှၤလဲၤထံၣ်ဝဲတုၤဖဲ သုးအတၢ်ဒုးတၢ်ယၤပတီၢ်အဃိန့ၣ်ဒီး အဝဲက့ၤဘၣ်ဒိဆါပှၤသ့ၣ်ဖိပတဲတၢ်န့ၣ်, အနီၢ်ကီၢ်ဒီး ပတအဲၣ်ဒိးတဲတၢ်သုးမုၢ်သံၣ်ဘိလၢအဒုးတၢ်နီတကဲးဘၣ်. ပအဲၣ်ဒိးတဲတၢ်ဂ့ၢ်ခိၣ်သ့ၣ်အဃိ တၢ်ဂ့ၢ်ခိၣ်သ့ၣ်ပှၤဖီၣ်တတုၤဘၣ်ဒီး ပှၤဟဲက့ၤဒုးနဲၣ်ပှၤဖဲပှၤခးတၢ် ပှၤခးလီၤစခါတခါန့ၣ်လီၤ. ပှၤခးကိးမုၢ်နံၤဒဲး ပှၤလုၢ်လီၤသးကိးမုၢ်နံၤဒဲး ပှၤတဲတၢ်တခါန့ၣ်လီၤ. ပှၤကဖီၣ်စၢၤပှၤ ပှၤကတဲစၢၤပှၤ ပှၤကဟ့ၣ်ဂံၢ်ဘါစၢၤပှၤလၢ တၢ်ခိၣ်သ့ၣ်တၢ်ဂ့ၢ်ကီခိၣ်သ့ၣ်ခါန့ၣ်ဒီး ပထံၣ်ဘၣ်လၢထံဖိကီၢ်ဖိမ့ၢ်ဂ့ၤ, သုးမုၢ်သံၣ်ဘိလၢအဒုးတၢ်တနီၤမ့ၢ်ဂ့ၤဒီး ဖီၣ်စၢၤပှၤတတုၤဘၣ်ဒီး တၢ်ဂဲၤလိာ်တခါန့ၣ်ဒီး အဝဲလဲၤဝဲဒၣ်တုၤဖဲ ပပှၤကလုာ်ဘၣ်ကီဘၣ်ခဲ, ပ ပပှၤကလုာ် ပတူၢ်တန့ၢ်ပယီၤတၢ်မၤဘၣ်အသီန့ၣ် တူၢ်တန့ၢ်အဃိန့ၣ် ပစးလီၤတၢ်ပၢၢ်ဆၢ, ဒီးတၢ်ဝဲန့ၣ်ပသ့ၣ်ညါဒၣ်ဃီ, ဒီးတၢ်ပၢၢ်ဆၢအတၢ်တိာ်တၢ်မုၢ်လၢ်ဟီန့ၣ်တၢ်မနုၤလီၤ, ခးဒီးယုၢ်လၢ် တၢ်သံကွၢ်န့ၣ်န့ၣ် အဃိန့ၣ်ဒီး ပတဲလၢတၢ်ပၢၢ်ဆၢတၢ်တိာ်တၢ်မုၢ်လၢ်န့ၣ် ပပှၤကညီန့ၣ် ကထုးဖးသးဒီးကီၢ်ပယီၤ, တၢ်ကထုးဖးဂၤန့ၣ်ဒီး အတပာ်လၢနီၣ်ဂံၢ်တၢလၢၤဘၣ်. တၢ်လၢတၢ်ပၢၢ်ဆၢန့ၣ် ထီဘိပတဲန့ၣ်လီၤ မ့ၢ်ဝဲဒၣ်ကျဲတဘိလီၤ. ကျဲတဘိန့ၣ် အိၣ်ဒီးမိၢ်လံၤမိၢ်ပှၢ်ကလဲၤဝဲဒၣ်တုၤဖဲလဲၣ်ဖဲလဲၣ်, နာ်က့ဒီးပှၤကညီန့ၣ်ဒီး အဝဲ နမၤန့ၢ်အတၢ်မိၢ်လံၤမိၢ်ပှၢ်ကျါန့ၣ်ဒီး အဝဲ အတပာ်ကဲဝဲဘၣ်, ဒီးတပာ်လုၢ်ပာ်ပှ့ၤဘၣ်, လၢအမဲာ်ညါန့ၣ်ဒီး ခီဖျိလၢခိၣ်နၢ်တနီၤနီၤ တပာ်ကဲဝဲဒၣ်တၢ်သဘျ့ တၢ်ဘိးဘၣ်ရၤလီၤတၢ်သဘျ့ဘၣ်, တပာ်ကဲဝဲဒၣ် ခီဖျိဒီး ပှၤကညီတၢ်ပာ်ဖျါထီၣ်သးလၢထံဒိၣ်ကီၢ်လဲၢ်အမဲာ်ညါဘၣ်. အဝဲတဲဝဲဒၣ်လၢပှၤအိၣ်လၢပှၤသူၣ်လီၤသးကွံတၢ်အကျါန့ၣ်ဒီး ပှၤအိၣ်လၢထံချၢကီၢ်ချၢ, ပှၤလၢသးလီကီၢ်သူလ့ၤ ပမ့ၢ်တဲန့ၣ်န့ၣ်, ဒီးတမၤတၢ်နီတမံၤဘၣ်, ပှၤဘၣ်သံမ့ၢ်ဒၣ်ပှၤသုးဖိ, ပှၤဒုးတၢ်ယၤတၢ်မ့ၢ်ဒၣ်ပှၤသုးဖိ, အဝဲသ့ၣ်ပှၤအိၣ်လၢကီၢ်ချၢဒီးတဲလဲၤလဲၤ, ဒီပုၢ်ဝဲၢ် ခဲအံၤနီၤ အလီၤဂာ်ဝဲဒၣ်ဒ်သိး သုကဲဝဲဒၣ်ဒ့ၣ်နီၤ, သုအိၣ်လၢထံကပျၢၤပူၤန့ၣ်န့ၣ်, သုအိၣ်လၢထံကပျၢၤပူၤန့ၣ်န့ၣ် ဝဲပကွၢ်လီၤပအိၣ်လၢတၢ်ချၢဃံန့ၣ် အကဲသး တၢ်ချၢဃံန့ၣ်ဒီး ထံအိၣ်ဒံးဒီဒူၣ်ဒံး နာ်က့ပအိၣ်ဖဲတၢ်ခိၣ်တိၢ်နီၣ်သၢ သုကွၢ်ထီၣ်ပှၤန့ၣ်ဒီး သုအိၣ်လၢခူခိၣ်, ထံတအိၣ်ဘၣ်သုကသံ, သုဝဲဒ်သိးအိၣ်လၢထံကပျၢၤပူၤမ့ၢ်ဧါ. ဝဲဒ်ပအိၣ်လၢကပျၢၤအဖီခိၣ်ဒီး သုကွၢ်ဝဲဒ် နအိၣ်လၢခိခိၣ်ယံာ်ယံာ်ဒ်သုသံလီၤ. ပတဲသုတၢ်လၢထံကပျၢၤန့ၣ် ကလီၤသံး ထံကလီၤသံးလီၤန့ၣ် သုတနာ်ပှၤဘၣ်. ဘၣ်မနုၤ သုကွၢ်ဒီး သုတထံၣ်ထံဧါ, သုထံၣ်လၢ ကၢၢ်ခိၣ်ဒုန့ၣ်အိၣ်ထဲတၢ်ဃ့သူဃ့ထီလီၤမ့ၢ်ဧါ. နာ်က့ဒီးလၢပလီၢ်ခံ ပကပိာ်ကပၤန့ၣ် ထံအိၣ်ဒီဒူၣ်လီၤ. နာ်က့သုတထံၣ်ဘၣ်, ပတဲပျးန့ၣ်သု သုတနာ်ဘၣ်, မ့မ့ၢ် သုအိၣ်ဒီးသုထံလၢကပျၢၤတခါန့ၣ်ဒီး သုနာ်လီၤသုသး သုသ့ၣ်ညါ သုဆိကမိၣ်လၢသုအိၣ်ဒီးသုထံ, ပတဲသုထံဝဲန့ၣ် ကလီၤသံသပှၢ်ကတၢၢ်လီၤ. တၢ်အိၣ်သးဝဲန့ၣ်န့ၣ် နာ်က့ဒီးသုတနၢ်ပၢၢ်ဘၣ်. တနၢ်ပၢၢ်ဒီးပပာ်ဒ့ၣ်ပာ်ကမၣ်တသ့ဘၣ်. ပပာ်ဒ့ၣ်ပာ်ကမၣ်တသ့ဘၣ်, ပပာ်ဒ့ၣ်ပာ်ကမၣ်ပှၤလၢ အမၤသံမၤဝီတၢ်သ့ၣ်တဖၣ် တသ့လၢာ်စ့ၢ်ကီးဘၣ်. တၢ်ပကတိၤတၢ်မ့ၢ်တၢ်တီန့ၣ် ဖးယံာ်ဖိဒၣ်လံ. ပယီၤဒီးမ့ၢ်ခးဘၣ်ပခးလီၤ, ပယီၤဒီးမ့ၢ်တခးဘၣ်ပတခးဘၣ်လီၤ. ပတၢ်န့ၣ်ဒီးအလဲၤအပတီၢ်တုၤဝဲန့ၣ်ဒီး တသ့ဘၣ်, တၢ်ဝဲန့ၣ်တမ့ၢ်လၢၤဘၣ်. နမ့ၢ်မၤဒါကန့ၣ်ဒီး ယတဲတ့ၢ်လံ. လၢညါန့ၣ်ဒီးဟဲခးဝဲ လၢအကစၢ်ခီၣ်လီၤ. ခဲခဲန့ၣ်ဒီး ကါကျဲတဖျိဒံးဘၣ် ကီၢ်သူလ့ၤပူၤသုးက့ယဲၢ် ခဲပှၤတ့ထီၣ်ကါကျဲတဘိ, ကါကျဲတဘိမ့ၢ်ဖျိထီၣ်ခဲကနံၣ်န့ၣ်ဒီး တၢ်လၢကါကျဲပှၤတ့ထီၣ် ပမ့ၢ်ထံကီၢ်ပဒိၣ်ပှၤ တၢ်ပာ်ဂၢၢ်ပာ်ကျၢၤ မၤမၤလီၤတံၢ်လီၤဆဲး ထံဂုၤကီၢ်ဂၤကဘၣ်သ့ပာ်လံာ်ပာ်ကဲဝဲဒီး ကဘၣ်ကဲဘျုးကဲဖှိၣ်စ့ၢ်ကီးလၢပှၤဂုၤပှၤဂၤ တၢ်ဘံၣ်တၢ်ဘၢ လၢထံဂုၤကီၢ်ဂၤအဂီၢ်. နတ့ဒီးနပှၤကညီဒီးနပယီၤဖဲန့ၣ်ဒီး နမၤကီးကွၢ်, နမ့ၢ်တနာ်သးဝဲ ထဲးကါ ဟဲထီၣ်ခဲတလူၢ်လီၤနၤခဲက နမၤကီးကွၢ်သ့ တၢ်သူသးဒုးပယီၤ, ပယီၤဟီဒီးအဝဲ ready ဃာ်သးလၢကဒုးတၢ်ယံၤဒီး နက့ နမ့ၢ် ready ဃာ်သးလၢနကထုးဖးနသးခါဒီး အဝဲတ ready ဃာ်သးဘၣ် အပျံၤတၢ်, အပျံၤတၢ်, အကွံလီၤ. အဃိဒီး မ့ၢ်နမ့ၢ် ready နသးလၢနကဒုးဒီး အကမၤတၢ်ဃီနၤဃီတလိၣ်ဘၣ်. အဃိဒီးတၢ်လၢပယီၤန့ၣ်ဒီး ပမ့ၢ်တဲန့ၣ်ဒီး အတအဲၣ်ဒိးမၤပျိာ်ပှၤကညီဘၣ်. ပမ့ၢ်တဲတၢ်ကတိၤလၢာ် အတအဲၣ်ဒိးမၤလၢာ်ပှၤကညီဘၣ်. အမ့ၢ်အဲၣ်ဒိးမၤလၢာ်ပှၤကညီန့ၣ် ပှၤကညီလၢာ်ဖးယံာ်လံတကးလံနၤဘၣ် လၢတၢ်ဒုးတၢ်ယၤန့ၣ်န့ၣ်. နာ်သက့ဒီးပသ့ၣ်ညါ ခီဖျိလၢတၢ်ဒုးတၢ်ယၤအဃိန့ၣ်ဒီး ပယီၤန့ၣ်က့အိၣ်မူဝဲသ့, ဒီးပှၤပၢၢ်ဆၢတၢ်ကရူၢ်ကရၢ ပကိးလၢ KNU န့ၣ် အိၣ်မူဝဲသ့. တၢ်ပၢၢ်ဆၢနသူၣ်လီၤပဒိၣ်ပပှၢ် တၢ်တီတၢ်လိၤခဲခဲ KNU တဂၤန့ၣ် ဘျိးကလ့ၢ်တဘၢဒ့အီၤ ညၣ်အီၤဘၣ်ကျ့ၣ်ထံ နာ်လၢယၤ နာ်က့တၢ်ကျါန့ၣ် ပမ့ၢ်တဲသုတနာ်ဘၣ်, သုတနာ်တသ့ဘၣ်ဒီး သုတနာ်ဘၣ် သုတတူၢ်လိာ်ဘၣ်. ဒီးပမ့ၢ်ဘၣ်ကွၢ်က့ၤ ဖဲမဟါပှၤဆှၢန့ၢ်အတၢ်ကစီၣ်တဂၤ လီၤလၢ KPTV ဝဲန့ၣ်, ပှၤတဂၤမ့ၢ်ပှၤသုးဖိအသဝီဖိ ပှၤနါစိၤဖိဧါ မ့ၢ်ပှၤခိၣ်ပှၤနၢ်အံၤတသ့ၣ်ညါဘၣ်. ကတိၤလီၤတၢ်န့ၣ် တဲဝဲဒၣ် ပှၤထံချၢကီၢ်ချၢန့ၣ်ဒီး ပပှၤကလုာ်လၢထံလီၢ်ကီၢ်ပူၤဝဲန့ၣ်န့ၣ်, ပပှၤကလုာ်လၢထံလီၢ်ကီၢ်ပူၤဝဲန့ၣ်န့ၣ် ဘၣ်တူၢ်တၢ်ကီတၢ်ခဲသ့ၣ်တဖၣ်အံၤ အတပာ်တၢ်နီတမံၤလၢၤဘၣ်, တူၢ်ဘၣ်လၢအဂီၢ်န့ၣ်ဒီးတၢ်မုၢ်ဆ့ၣ်မုၢ်ဂီၤလီၤ. ဒီးမ့မ့ၢ်ဒ်န့ၣ်ဟီဒီး နကမၢနပှၤကလုာ်တူၢ်တၢ်ဒီယုၢ်လီၤ. ဒီးလၢနပှၤကလုာ်တူၢ်တၢ်အဃိယါန့ၣ် နသးမံဒီး နကမၢတူၢ်ယါန့ၣ်ဒီယုၢ်ဧါ, နတၢ်ကတိၤတခါန့ၣ်ဒီး နတဆိကမိၣ်ထံဆိကမိၣ်ရီလၢအဂ့ၤဘၣ်ဂ့ၤမတၤလီၤ. နအဲၣ်ဒိးဒ်နပှၤကလုာ်တူၢ်တၢ်ဒ်ဧါ အတၢ်သံကွၢ်န့ၣ်န့ၣ်. အဃိဒီးပထံၣ်ဘၣ်လၢခိၣ်နၢ်မ့ၢ်ပှၤတနီၤနီၤကတိၤတၢ်န့ၣ်ဒီး အလီၤဂာ်လၢထံဖိကီၢ်ဖိတၢ်တူၢ်ဘၣ်ကျါ လၢအဝဲသ့ၣ်အဂီၢ်န့ၣ်ဒီး ပာ်ဝဲဒ်မ့ၢ်တၢ်မံတၢ်လိာ်ကွဲတခါဂ့ၤဟီ လၢကအဲၣ်ဒိးမၤကတၢၢ်ဝဲမ့ၢ်ဂ့ၤ ကမၤဝံၤမ့ၢ်ဂ့ၤန့ၣ်ဒီး တဆိကမိၣ်ဝဲဘၣ်. တဟဲပပှၤကလုာ်တူၢ်ဘၣ်ညီနုၢ်လံဘျဲလံ. ပပှၤကလုာ်တတဲအနီတမံၤဘၣ်. ပပှၤကလုာ်တူၢ်လၢအဂီၢ်န့ၣ်ဒီး easy လီၤ. ပှၤတဲတၢ်န့ၣ်အိၣ်လၢပှၤထံချၢကီၢ်ချၢ တၢ်ကတိၤန့ၣ်ဟးထီၣ်ဝဲဒၣ်လၢ ပှၤကိာ်ပူၤဒဲး မ့ၢ်ဒ်န့ၣ်ဒ်န့ၣ်ဒီး တလီၤဆီဒီးပမၤသံပပှၤကလုာ်ဘၣ်. အဃိန့ၣ်ဒီးပှၤလၢအဘၣ်တူၢ်တၢ် တၢ်နးတၢ်ဖှီၣ်ဝဲပတဲတၢ်န့ၣ် ပတဲပှၤလၢအအိၣ်လၢ ထံကပျၢၤပူၤ ဒီးထံကလီၤသံသ့ၣ်တဖၣ်န့ၣ်န့ၣ် ခဲကဲဒီးအဝဲသ့ၣ်အီဘၣ်ထံဒီးအဝဲထံၣ်လၢပတဲတၢ်အံၤကမၣ်လီၤ. ထံကပျၢၤပူၤန့ၣ်သုအိၣ်န့ၣ် ပကွၢ်လီၤန့ၣ်ထံန့ၣ် အကလီၤသံဒၣ်တၢ်လီၤန့ၣ် ပသ့ၣ်ညါလီၤ. အဃိဒီးဒ်သိးသုကန့ၢ်ဘၣ်ထံအဂီၢ်န့ၣ်ဒီး ပကျဲးစၢး တူၢ်ဆါမဲာ်ခီၣ်ဆါမဲာ်သး မ့ၢ်တဲတၢ်ကတိၤလၢာ်လၢာ်န့ၣ် တဲဃုာ်တမုာ်ဘၣ်တဘၣ်တဲ, တတဲဝဲတၢ်သွံၣ်တပူၤဘၣ်. အဝဲပတဲဒီးကနၣ်မ့ၢ်ထံဘၣ်သ့ၣ်သ့ၣ် ပှၤတနီၤကနၢ်ပၢၢ်တနၢ်တပၢၢ်ဘၣ်ကအိၣ်လီၤ. အဃိန့ၣ်န့ၣ် ဘၣ်မနုၤလၢယတဲပယီၤန့ၣ်ဒီး ဟဲမၤတၢ်ကါအံၤသ့ၣ်သ့လဲၣ်န့ၣ်ဒီး ခဲကဲတၢ် ကီၢ်မုၢ်တြီၢ်ပူၤနာ်က့န့ၣ်န့ၣ် ပယီၤဒီဒူၣ်ဝဲဒၣ် BPLA ပယီၤ PDF တၢ်လၢတၢ်ဒုးတၢ်ယၤန့ၣ် ပှၤတဒုးကျဲကျီလီၤကါအံၤနီတဖုဘၣ်. အဒိတဘျီဃီတၢ်ကတိၤန့ၣ်ဟးထီၣ်ဝဲဒၣ် ပှၤကညီန့ၣ်မ့ၢ်မၤပှၤကညီအတၢ်မၤန့ၣ်ဒီးပအဲၣ်လီၤ. ပှၤကညီမ့ၢ်မၤပယီၤအတၢ်မၤဒီးပသးဟ့လီၤ. ပယီၤမ့ၢ်မၤပယီၤအတၢ်မၤဒီးပသးဟ့လီၤ. ပယီၤမ့ၢ်မၤပှၤကညီအတၢ်မၤပအဲၣ်လီၤ. ခီဖျိတၢ်ကတိၤကျါန့ၣ်မ့ၢ်လဲၤန့ၢ်ဘၣ်ဖဲလဲၣ်ဘၣ်လဲၣ် မ့ၢ် မတၤလဲၤသိၣ်လိတၢ်ဒ်န့ၣ် ပတနၢ်ပၢၢ်ဘၣ်. တၢ်နီၢ်နီၢ်န့ၣ် ပယီၤမၤတၢ် ပယီၤန့ၣ်မၤပယီၤအတၢ်မၤန့ၣ်အဘၣ်လီၤ. အတကမၣ်ဘၣ် နလဲၤသးဟ့အီၤတသ့ဘၣ် အခီပညီပညီလီၤ. အခီပညီတၢ်ပှၤလဲၤစၢဃာ် ပှၤခိၣ်ပှၤနၢ်တဖုဖုလၢလဲၤနုာ်လီၤဒီး မၤကမၣ်ဝဲဒၣ်သုတၢ်ဆိကမိၣ်, မၤကမၣ်ဝဲဒၣ်သုတၢ်ပာ်သူၣ်ပာ်သးလံ. ပှၤကညီမၤပှၤကညီတၢ်မၤန့ၣ်ဂ့ၤလီၤ. ပယီၤမၤပယီၤတၢ်မၤန့ၣ် အဝဲန့ၣ်အဘၣ်လီၤ. တၢ်လၢဟီၣ်ခိၣ်ချၢန့ၣ် ပှၤတကလုာ်မၤပှၤကလုာ်အတၢ်မၤန့ၣ် နကလဲၤထံၣ်လၢအကမၣ်န့ၣ်တသ့ဘၣ်. ပှၤတကလုာ်မ့ၢ်မၤလၢပှၤဂၤအတၢ်မၤန့ၣ်ဒီး အဝဲကမၣ်, ပပှၤကညီန့ၣ် အဝဲဒ်န့ၣ်, ပယီၤမ့ၢ်မၤပှၤကညီအတၢ်မၤန့ၣ် ထံၣ်ဝဲလၢအဘၣ်, ပယီၤဟဲမၤပှၤကညီအတၢ်မၤတဘၣ်ဘၣ်, တၢ်ဝဲန့ၣ်တၢ်ကမၣ်လီၤ. ပယီၤန့ၣ်ဘၣ်မၤပယီၤတၢ်မၤလီၤ. အဃိန့ၣ်န့ၣ် ပဝဲပှၤကညီသ့ၣ်တဖၣ် ပထံၣ်ဘၣ်လၢသူၣ်ဘီၣ်သးစၢ်မ့ၢ်ဂ့ၤနီၤ တၢ်သိၣ်လိကမၣ်အိၣ်အါ တၢ်ဆိကမိၣ်ဆိကမးလၢကဆိကမိၣ်န့ၢ်တၢ်လၢကစၢၢ်အချၢတဖၣ် လၢတၢ်ဘျးသဒၢအချၢတဖၣ်န့ၣ် အတထံၣ်ဝဲဘၣ်. ပှၤဖဲအမဲာ်ညါဖဲန့ၣ် ပှၤတဲဒ်န့ၣ်ဒီး ဆိကမိၣ်ဒ်န့ၣ်လီၤ. အဝဲတၢ်လဲၤအိၣ်ဖဲတၢ်သူၣ်ဟ့သးကါပတီၢ် ပယီၤပှၤကညီတၢ်အ့ၣ်လိာ်သးပတီၢ်ဖဲန့ၣ်လီၤ. ပယီၤဒီးပှၤကညီတၢ်ကဘၣ်ကမၤသကိးတၢ်ပတီၢ်န့ၣ်ဒီး အတၢ်န့ၣ်တအိၣ်လၢၤဘၣ်. ပမ့ၢ်တဲန့ၣ်န့ၣ် အတအိၣ်လၢၤဘၣ်. အဃိဒီးထီဘိန့ၣ် မိၢ်ယတဲန့ၣ်န့ၣ် ကီၢ်သူလ့ၤပဒိၣ်န့ၣ်ဒီး တၢ်ဆၢကတီၢ်ဘၣ်လံ ဘၣ်လဲၤထံၣ်လိာ်သးဒီးမ့ၢ်အီၤလဲၣ်န့ၣ်န့ၣ် အမ့ၢ်အီၤလဲၤထဲကီၢ်ပယီၤကီၢ်ခိၣ်ဒီး ကီၢ်ပယီၤကီၢ်ခိၣ်ဒီး ကီၢ်သူလ့ၤကီၢ်ခိၣ်ထံၣ်လိာ်သးကဘၣ်သ့ဝဲသ့ၣ် ကီၢ်ခိၣ်တကိးကီၢ်ခိၣ်ဒီး ထံကီၢ်တကိးထံကီၢ်ဒီး မ့ၢ်ဧါ. အဃိဒီးထံဖိကီၢ်ဖိတနီၤနီၤန့ၣ်ဒီး ပှၤမ့ၢ်ရဲၣ်ကျဲၤလၢအပတီၢ်ထီန့ၣ်ဒီး ပှၤတဖုန့ၣ် မၤသကိးဒီးပယီၤ တဲသကိးဒီးပယီၤ အိၣ်ဒံး. အဒိဒီးဖုမူတူစ့ဝါလဲၤထံၣ်လိာ်သးပယီၤန့ၣ်ဒီး အဝဲန့ၣ်န့ၣ် တၢ်ဝဲမ့ၢ်အဝဲတမ့ၢ်ထံကီၢ်ဘၣ် တဘိးဘၣ်ရၤလီၤထံကီၢ်သဘျ့ ကဲတၢ်ကရၢကရိအဃိန့ၣ်ဒီး အပတီၢ်အတရှဲဘၣ်. ကလဲၤကတိၤတၢ်လၢ diplomacy အဝဲဒၣ်ထံဆၢကီၢ်ဆၢထံကီၢ်အဂ့ၢ်န့ၣ် တဲဝဲတသ့ဘၣ်. အဘၣ်တဲတၢ်ကီၢ်ပူၤတၢ်အ့ၣ်လိာ်တိၢ်နါလိာ်သးအဂ့ၢ်န့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢပယီၤဒီးပှၤကညီတၢ်အ့ၣ်လိာ်သးဝဲန့ၣ်န့ၣ် အကတၢၢ်ကတၢၢ်တသ့ဘၣ်န့ၣ်လီၤ. ခီဖျိပှၤကညီန့ၣ် အဝဲလဲၤမၤဝဲဒၣ်ပယီၤတၢ်မၤ, ပမ့ၢ်တဲန့ၣ်န့ၣ် ပှၤကညီမၤတၢ်လၢပယီၤန့ၣ်ဒီး အတမၤပှၤကညီတၢ်မၤနီတဘျီ ယတဲသု ပှၤကညီတနီၤနီၤန့ၣ်ဒီး အဆိကမိၣ်ဝဲပယီၤဟဲထီၣ်ခးဝဲဒၣ်, ပယီၤဟဲထီၣ်လၢဝ့ၢ်ပူၤလီၤ တၢ်လီၢ်တၢ်ကျဲခးလိာ်သး, အဆိကမိၣ်ဝဲလၢပယီၤန့ၣ်မၤပှၤကညီတၢ်မၤ, ပှၤကညီန့ၣ်နီၢ်ကီၢ်န့ၣ် အတၢ်ဖံးတၢ်မၤတမ့ၢ်ဒ်န့ၣ်ဘၣ် ယတဲသု. တၢ်ဖံးတၢ်မၤဝဲန့ၣ်တမ့ၢ်ပှၤကညီအတၢ်မၤဘၣ်. တၢ်အ့ၣ်လိာ်ဆိးက့န့ၣ်ဒီးပယီၤတၢ်မၤလီၤ. ပှၤကညီဒ်ဒီးအဝဲဆိကမိၣ်ဝဲလၢနမ့ၢ်ခးပယီၤန့ၣ်ဒီး ကဲပှၤကညီအတၢ်မၤ အပတီၢ်န့ၣ်ထုန့ၣ်လီၤ. မ့ၢ်ဝဲသ့ၣ် ပယီၤဒ်မ့ၢ်ဒၣ်ဟဲမၤအၢနၤ ဟဲခးသံနၤ နဘၣ်ခးဝဲတၢ်ခါန့ၣ်ဒ်ပနၢ်ပၢၢ်ဝဲသ့ၣ်. ဒီးပယီၤတ့ထီၣ်ကါကျဲ ပယီၤယူၤလၢကဘီယူၤ ပယီၤလဲၤလၢ ထံချၢကီၢ်ချၢကတိၤဒီးထံကီၢ်ပဒိၣ်ပှၤဟီက တၢ်ခါန့ၣ် ပှၤကညီတကွၢ်လိလၢၤဝဲဒီးမၤမတၤလီၤ. တၢ်ဝဲန့ၣ်ယတဲလၢညါတဘျီလံ. ပယီၤဟဲခးလီၤသုလၢကဘီယူၤဒီး သုတလဲၤခးလီၤလၢပယီၤကဘီယူၤ သုတလဲၤခးလီၤကဘီယူၤမးလီၤ. ပယီၤဟဲခးလီၤလၢသုသဝီ သုတလဲၤခးလီၤပယီၤခူဝ့ၢ်မးမတၤလီၤ. သုမ့ၢ်တဲလၢပယီၤမၤသုဒ်န့ၣ် သုမ့ၢ်အဲၣ်ဒိးထီဒါန့ၣ် သုဘၣ်မၤဒ်သိးပယီၤမၤဝဲန့ၣ်န့ၣ် နာ်က့ဒီး ပတသ့ၣ်ညါဝဲဒၣ်တၢ်ပၢၢ်ဆၢ တၢ်လၢတၢ်ပၢၢ်ဆၢအတၢ်ခီၣ်ထံးန့ၣ်ဒီး separation န့ၣ် အထီဘိန့ၣ်ပာ်ဝဲလီၤ. တၢ်ထုးဖးသးန့ၣ်န့ၣ် separation တၢ်ထုးဖးကွံာ်သးဒီးကီၢ်ပယီၤန့ၣ်န့ၣ် တၢ်ဝဲန့ၣ်နီၣ်ဂံၢ်တၢလီၤ. မ့တမ့ၢ်န့ၣ်ဒီး ပှၤတကးလီၤတၢ်ပၢၢ်ဆၢဘၣ်. ပဘၣ်သ့ၣ်ညါအသး ထံသဘျ့ကီၢ်သဘျ့လီၤ ပှၤကးထီၣ်. မ့တမ့ၢ်ထံသဘျ့ကီၢ်သဘျ့ဘၣ်န့ၣ် ပှၤတကးလီၤတၢ်ပၢၢ်ဆၢဘၣ်. ပဘၣ်သ့ၣ်ညါအီၤ ဒီးတၢ်ပၢၢ်ဆၢန့ၣ်တမ့ၢ်ထဲပှၤခးတၢ် ခးမ့ၢ်နၢၤဘၣ် ပန့ၢ်ဘၣ်ထံန့ၢ်ဘၣ်ကီၢ်န့ၣ်ဒီး တၢ်ဝဲန့ၣ်ကမၣ်လံ. တၢ်ဆိကမိၣ်န့ၣ် ပတဲသုလၢကမၣ် နထီၣ်လီၤစခါတဖျၢၣ်န့ၣ်ဒီး နဆိကမိၣ်သးလၢနန့ၢ်ထံန့ၢ်ကီၢ်န့ၣ်ဒီး နန့ၢ်နထံနကီၢ်နဟီၣ်ခိၣ်န့ၣ်ဒီး တၢ်ဝဲန့ၣ်ကမၣ်လံ ယတဲသု ကဲပအဲၣ်ဒိးလၢခီဖျိပှၤကညီန့ၣ်သူၣ်ထီၣ်ပဒိၣ်ပပှၢ်, သူၣ်ထီၣ်ထံကီၢ်ဒီး ဒုးအိၣ်ထီၣ်တၢ်ဃူတၢ်ဖိး, အဒိၣ်ထီၣ်ခဲနထီၣ်လီၤဝဲဒၣ်ကီၢ်ပယီၤ, နထီၣ်လီၤပယီၤစခါအိၣ်လၢကီၢ်သူလ့ၤအပူၤ ဃိၣ်သံဃာ်သံလွံၢ်ဖျၢၣ်ယဲၢ်ဖျၢၣ် နသူၣ်လီၤနပဒိၣ်, နပဒိၣ်မ့ၢ်လဲၤန့ၢ်တဲဘၣ်တၢ်ဒီး အဒိန့ၣ်ဒီး ယိၤကီၢ်ခိၣ်, ထဲတနၣ်ရံၣ်ဖိန့ၣ် လီၤလိာ်လံနထီၣ်ပယီၤစခါန့ၣ်ဒီးဖျၢၣ်, လၢအအိၣ်လၢကီၢ်သူလ့ၤပူၤန့ၣ်အဖျၢၣ် 30 လံ. နလဲၤထံၣ်လိာ်သးဒီး အဒိန့ၣ်လဲၤထံၣ်လိာ်သးဒီး တရူးကီၢ်ခိၣ်, နလဲၤထံၣ်လိာ်သးဒီး အမဲရကၤကီၢ်ခိၣ်, ထဲ 15 မံးနံး လီၤလိာ် နထီၣ်လီၤဝဲဒၣ် တၢ်တဲသ့ၣ်တဖၣ် တၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ကဲထီၣ်လိၣ်ထီၣ်သ့ၣ်တဖၣ်န့ၣ် လီၤလိာ်ထဲသိးနထီၣ်လီၤန့ၢ်ဝဲဒၣ် ပယီၤစခါလၢအိၣ်လၢကီၢ်သူလ့ၤဝဲဖျၢၣ် 50, 60 လံ. ဒီးတၢ်ကျါန့ၣ်သုတဆိကမိၣ်ဘၣ်. ဒီးတၢ်ကျါအံၤဟီန့ၣ် အတလၢာ်သွံၣ်လၢာ်ထံဘၣ်, ဒီးနတဘၣ်အ့ၣ်လိာ်နသးဘၣ်, ဒီးဘၣ်သုတမုာ်ဘၣ်. တၢ်ဘၣ်သုမုာ်ဟီန့ၣ် လၢအ့ၣ်လိာ်ဆိးကျ့လိာ်သးခးသံမၤဝီ, ပှၤမ့ၢ်တ့ၢ်လီၤကဘီယူၤဒီး အဃိဒီးပပှၤကညီ ပမ့ၢ်တဆီတလဲဝဲဒၣ် ပခိၣ်ပနၢ် ပတၢ်ဆိကမိၣ် ပတၢ်ပာ်သူၣ်ပာ်သးဘၣ်န့ၣ်ဒီး ခါဆူညါနကထံၣ်ဘၣ်ဒံး ပှၤဟဲခးလီၤဃဲၤပာ်ဝဲဒ်မ့ၢ်ဒၣ်တၢ်ခီၣ်ထံးန့ၣ်လီၤ. အယိယိဖိန့ၣ်လီၤ. ခါဆူညါပှၤကခးဝဲဒၣ်သုဘုအဂီၢ်န့ၣ်န့ၣ် ဖဲလၢသုခိၣ်ဘုသုဘုဂီၢ်ကၠီၣ်ကလာ်ဝဲန့ၣ် ပှၤကယါလီၤသု ပှၤကမၤသုလၢအကါန့ၣ်ဒ်န့ၣ်လီၤ ရုၢ်ရုၢ်လီၤ. ခါဆူညါန့ၣ်န့ၣ် သုမ့ၢ်တအိၣ်ထုးဖးသး, သုမ့ၢ်တသူၣ်ထီၣ်ဝဲဒၣ်, သုမ့ၢ်တဆီၣ်ထွဲဝဲဒၣ် ဝံဧိၤမီၢ်ဝါပဒိၣ်ပှၤလၢပကီၢ်သူလ့ၤပဒိၣ်ပှၤ, တၢ်ဝဲန့ၣ် ပထံပှၤကီၢ်ဝဲအံၤ ဝံဧိၤမီၢ်သံပာ်, ဟီပာ်ဝဲဒၣ် ပကဘၣ်မၤပတၢ်မၤ ပလဲၤမၤလၢပှၤဂၤတၢ်မၤလီၤန့ၣ် ပမၤကမၣ်တၢ်, ပမၤကမၣ်တၢ်ဘျီန့ၣ် ကဲပတၢ်ကမၣ် လဲၤဆူတၢ်တပူၤတၢ်တပီၢ်လီၤန့ၣ်ဒီး လဲၤဆူတၢ်ဟးဂူာ်တၢ်ဟးဂီၤလီၤ တၢ်လီၤမိၢ်တၢ်လီၤမၢ်လီၤ. အန့ၣ်ပဘၣ်သ့ၣ်ညါ. အဃိဒီးတဘျီခီယတဲဒီး ပတၢ်ပၢၢ်ဆၢဖိလီၤ. နဟ့ၣ်ဂံၢ်ဘါလၢထံသဘျ့ကီၢ်သဘျ့မၤမၤဒ်လဲၣ်နဝဲ, နကလဲၤဒ်လဲၣ် နဒုးတၢ်လီၢ် နတၢ်လီၢ်ပအိၣ်ထဲပယီၤစခါန့ၣ် နကလဲၤမၤဒ်လဲၣ်. ဒီးအဝဲတဲကတၢၢ်ကွံာ်နၤတၢ်ဒ်န့ၣ်ဒီး တၢ်ကတိၤလၢနကတဲဆူညါနတဲသ့လၢၤဝဲလဲၣ်. တၢ်ကးခီၣ်ထံးမးနဖးတဘၣ်လီၤ နကလဲၤဖးခးဂီၤဂၤကျၢၤလီၤန့ၣ် အတညီလၢၤဘၣ်. အိၣ်ဒီးတဘျီခီဒီးပဘၣ်အိၣ်ပတုာ်ယါန့ၣ် ဒီးပနၢ်ပၢၢ်ထီၣ်တၢ်ဒိၣ်ထီၣ်လၢကုၢ်အိၣ်ပှၢ်ပူၤ, ဒိၣ်ထီၣ်ဘၣ်လၢ ခီမ့ၢ် တၢ်ပၢဆူၣ်ပၢစိးမ့ၢ်ဂ့ၤ, ဒိၣ်ထီၣ်ဘၣ်လၢတၢ်သိၣ်ကမူသိၣ်ကမၣ်မ့ၢ် တၢ်သိၣ်တခီတခီပၤမ့ၢ်ဂ့ၤ, အဃိန့ၣ်ဒီးအဝဲအံၤ ကဲဝဲဒၣ်တၢ်တခါလၢ ပပှၤကညီ အတၢ်ကီတၢ်ခဲဖးဒိၣ်တခါညါ. ထီဘိန့ၣ် ယတၢ်ကတိၤတထံၣ်လၢပှၤသုးက့ယဲၢ် ပှၤကညီဖိသ့ၣ်တဖၣ်န့ၣ် ယတဲလံ ပှၤလၢလီၢ်ကီထံသဘျ့ကီၢ်သဘျ့နီၤ, အမ့ၢ်ဂဲၤဆၢထၢၣ်တဘျီညါအံၤန့ၣ်ဒီး သုတၢ်ပျံၤတၢ်ဖုးဒီးသုတၢ်ဘၣ်ယိၣ်ဘၣ်ဘှီန့ၣ် အကတၢၢ်လီၤဖဲအံၤလီၤ. နာ်က့ဒီးသုမ့ၢ်အံၤအဲ သုမၤခိၣ်နၢ်ကျါဒ်ဂ့ၤဒ် မ့ၢ် သုသဝီဃုာ်န့ၣ် ကွၢ်သုတ့ထီၣ်ကဲ, နတ့ထီၣ် နသဝီတဖျၢၣ် နတ့ထီၣ်နံၤထးဝါတဖျၢၣ်န့ၣ်လၢာ် တဘျုးနံၤတဘျုးနၤ, လၢာ်တၢ်ဆၢကတီၢ်ဒီနံၤ, ပှၤဟဲဖဲ 2 မံးနံး 3 မံးနံး အတီၢ်ပူၤ ပှၤဟဲတၢၢ်လီၤဘြုၣ်ဒီးဝံၤလီၤ, ပှၤဟဲဃိလီၤဝံၤဒၣ်လၢအမံးနံးလီၤ. နကမၤဒ်လဲၣ်. နတဆိကမိၣ်လၢနကဘၣ်ဒီသဒၢ air space ဒ်လဲၣ်. နဘၣ်ဒီသဒၢထံသုးခိသုးကလံၤသုးဒ်လဲၣ်. ဒီးတၢ်ဝဲကသ့အဂီၢ်ဒီး နဘၣ် တၢ်မနုၤကဘၣ်အိၣ်လဲၣ်. တၢ်ဝဲန့ၣ်ဒီး တၢ်ပှၤတသိၣ်လိသုနီတဂၤဘၣ် ပနၢ်ပၢၢ် ဒီးပသိၣ်လိသုလၢကလံၤကျါဟီဒီး သုတဲလၢထွံၣ်ဖိမီၤတၢ် ဒီးပမၤတဘၣ်ယံၤဘၣ်တခါအံၤ. အဃိန့ၣ်ဒီး မ့ၢ်ပတၢ်ကမၣ်န့ၣ်လီၤ. ခဲကနံၣ်အံၤန့ၣ်ဒီး ဝဲပဒွးန့ၣ်ဒီး ပအိၣ်လၢထံချၢကီၢ်ချၢလံ ဒီး နီၢ်ကီၢ်ဒီးပပူၤဖျဲးလံ နာ်က့ဒီး သုဝဲသ့ၣ်ပထံၣ်လၢသုမၤဒံးတၢ် သုသးအိၣ်မၤဒံးတၢ်, မၤဒံးတၢ်အဃိန့ၣ် အိၣ်ဒီးပပျးန့ၢ်သုကျဲဒီး ပတဲပျးန့ၢ်သုကျဲဒီး okay မ့ၢ်တဲလၢ မ့ၢ်ဝဲပုၢ် သရၣ်ပုၢ်ဒ့ တံၤသကိး နတဲတၢ်ခါန့ၣ် မၤမၤဒ်လဲၣ် ဖီၣ်လိာ်စု ယကကရၢကရိထံဖိကီၢ်ဖိထံး မၤတထံၣ် ပကမၤတထံၣ် မၤဒ်လဲၣ် ဟ့ၣ်ကူၣ်ဟ့ၣ်ဖး တၢ်ဝဲန့ၣ်ပမၤဘၣ် ပလဲၤသ့ပမၤသ့တၢ်ဃီ နတဲဒၣ်တကတၢၢ်ဒီး ဟဲမၤကတၢၢ်နခံပူၤပူၤပူၤ တဲကတၢၢ်ဒီးလီၤနမၤဘၣ်နီတမံၤဝဲလဲၣ်. အဃိဒီးကဲဝဲဒၣ် ပှၤကညီဒီးခဲလၢာ်ခဲဆ့လီၤ. လၢနီၢ်ခိနီၢ်သးထီဘိအံၤတဲတ့ၢ်န့ၣ်လီၤ. တၢ်ဆိကမိၣ်ဆိကမးန့ၣ်ဒီး အပတီၢ်ဖးဖုးခဲလၢာ်လီၤ. ကဲပှၤခရံာ်ဖိဒ်သိးသိးနာ်က့ တၢ်ဒူၣ်တၢ်ဆၢအိၣ်ဒီဒူၣ် မ့ၢ်သန့ၤစ့တမျိုး Catholic တမျိုး တဲဝဲဒၣ်ဟ့ Anglican တမျိုး Mohammed မ့ၢ် Mormon မ့ၢ် Jehovah မ့ၢ် Revival Hallelujah ယတဆိကမိၣ်လၢကစၢ်ယွၤန့ၣ်မ့ၢ်တၢ်တဂၤဃီ တဆိကမိၣ်လၢၤဝဲဒၣ် အဃိန့ၣ် ပထံၣ်ဘၣ်လၢတဘျီတခီၣ်န့ၣ် ပပှၤကညီတခါန့ၣ်ဒီး မ့ၢ်တၢ်အလဲၤကးဒီးန့ၢ်ကမၣ်တၢ်ဖဲလဲၣ်တီလဲၣ် ပတယာ်တဘၣ်ဘၣ်. အဃိန့ၣ် အိၣ်တခီဒ့တခီပၤတခံတိနါ အဃိဒီးတၢ်ဝဲမ့ၢ်တၢ်လၢပကြၢးမၤဘၣ်က့ၤ ပကြၢးဆိကမိၣ်က့ၤ ဘၣ်မနုၤဒ်သိးယတဲတ့ၢ်န့ၣ်လီၤ. သုမ့ၢ်ပိာ်ဒံး KNU လၢအအိၣ်မူခဲအံၤတဖၣ်ခံန့ၣ်န့ၣ် ဒီးသုမ့ၢ်တဂဲၤဆၢထၢၣ်တူၢ်လိာ်ဝဲဒၣ် ကီၢ်သူလ့ၤပဒိၣ်ထံသဘျ့ကီၢ်သဘျ့ဘၣ်န့ၣ်န့ၣ် ခါဆူညါန့ၣ် သုကထံၣ်ဘၣ် တၢ်နာ်န့ၢ်ဒံးအဝဲအံၤ နာ်က့သုမ့ၢ်တူၢ်လိာ်ကီၢ်သူလ့ၤထံသဘျ့ကီၢ်သဘျ့ သုမ့ၢ်ဂဲၤဆၢထၢၣ်ဃူဃူဖိးဖိး ဒီးမၤဘၣ်ဘှီဘၣ် constitution တၢ်သိၣ်တၢ်သီမိၢ်ပှၢ်, ခဲအံၤနကဘှီလီၤတၢ်သိၣ်တၢ်သီမိၢ်ပှၢ် နဘှီတသ့, တၢ်နထံဖိကီၢ်ဖိအိၣ်နလီၢ်ခံအိၣ်ဖဲ အပျံၤတၢ်လဲၤလဲၤဒၣ်, နဘှီ နကကွဲးလီၤတၢ်သိၣ်တၢ်သီမိၢ်ပှၢ် ပလီၤတံၢ်လီၤဆဲး, နပှၤတအိၣ် အိၣ်ဒံးခံဖုသၢဖု အဃိဒီးခဲအံၤဒီး ပှၤလၢ ပကျဲန့ၣ် ပတဲဒ်ကျဲန့ၣ် အဘၣ်ကတၢၢ်, အဂ့ၤကတၢၢ် အဘၣ်ကတၢၢ်န့ၣ်မ့ၢ်ဒၣ် ကီၢ်သူလ့ၤထံသဘျ့ကီၢ်သဘျ့လီၤ. ပှၤမၤလံ, အိၣ်ဒၣ်လၢဟဲက့ၤဒီးမၤဘၣ်သကိး, မ့ၢ်ဘၣ်ဃုထၢကီၢ်ခိၣ်လၢအသီဒီး ဃုထၢကီၢ်ခိၣ်လၢအသီ, မ့ၢ်ဘၣ်ဃုထၢကီၢ်နၢ်လၢအသီဒီး ဃုထၢကီၢ်နၢ်လၢအသီ, ကွဲးလီၤပာ်လီၤတၢ်သိၣ်တၢ်သီဒီး ဂဲၤလိာ်အီၤ, ပပှၤကလုာ်ကူၣ်ဘၣ်ကူၣ်သ့အိၣ်ဒီဒူၣ် ပပှၤကလုာ်အဲၣ်ထံအဲၣ်ကီၢ်အဲၣ်ပှၤကလုာ်န့ၣ်အိၣ်ဒီဒူၣ်, ပမ့ၢ်ပာ်ဖျါဒီးပတၢ်အဲၣ်ထံအဲၣ်ကီၢ်အဲၣ်ပှၤကလုာ်န့ၣ်ဒီး ပှၤထံပှၤကီၢ်ခဲအံၤဒီး ထီဘိယတဲ နမ့ၢ်ကနၣ်ယတဲလၢအပူၤကွံာ်န့ၣ်တဲ ပှၤထံပှၤကီၢ်အိၣ်ထဲအလဲၤထီၣ်လဲၤထီလီၤ, အ့ၣ်လိာ်တိၢ်နးလိာ်အသးလီၤ, တၢ်အဲၣ်တၢ်ကွံတအိၣ်ဘၣ်. နာ်က့ဒီးခီဖျိလၢအိၣ်လၢတၢ်သိၣ်တၢ်သီတခါန့ၣ် အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဘၣ်ပိာ်တၢ်သိၣ်တၢ်သီ မ့ၢ်တအဲၣ်လိာ်ကွံလိာ်နာ်က့အသးန့ၣ်န့ၣ် ဝဲပပှၤကညီန့ၣ် ပတၢ်အဲၣ်တၢ်ကွံဖးလံ ပတဲဒ်လဲၣ်ဂ့ၤဒ်လဲၣ်ဂ့ၤလီၤ. အဃိဒီးပမ့ၢ်ဒိၣ်ထီၣ်လီၤတၢ်သိၣ်တၢ်သီန့ၣ် နဆိကမိၣ်စ့ၢ်ကီး အတနီၤဟးတဲဝဲဒၣ် ကူၣ်ဘၣ်ကူၣ်သ့ ပတၢ်သ့တၢ်နၢ် တၢ်နၢ်ပၢၢ်တအိၣ်ဘၣ်, တၢ်နီၢ်နီၢ်န့ၣ် ပှၤသိၣ်ကမၣ်လီၤဟါ. မ့ၢ်ကနၣ်ဖိၣ်ဃဲကီၢ်ချၢကလုာ်န့ၣ်ဒီး အသဘျ့ဒီး ပတဲလီၤတၢ်နံၣ်ခံနံၣ်နီၤ နကီၢ်လၢယတဲလီၤတၢ်အခီၣ်ထံး လၢ 2022 နံၣ်န့ၣ် ကစးထီၣ်ဟူထီၣ်ဝါထီၣ်န့ၣ်န့ၣ် တဲန့ၣ်ခါ ပှၤကညီမ့ၢ်ဂဲၤဆၢထၢၣ်တုၤဖဲန့ၣ်ဒီး 2025 န့ၣ်ဒီး 26 န့ၣ်ဒီး တၢ်လီၤဆီကဘၣ်အိၣ်ဝံၤလံ. နာ်က့ဒီး တနီၤနီၤဒ်ဒီး KNU အိၣ်ဖျဲၣ်လီၤပှၤဒီး ပဘၣ်သံဃုာ်မူဃုာ်, ပမ့ၢ်က့ၤလရာ်ဒီး ပဘၣ်က့ၤဒ်သိးသိး, မ့ၢ်က့ၤလၢမူခိၣ်ဒီး ပဘၣ်က့ၤဒ်သိးသိး, အိၣ်ဒ်န့ၣ် ပှၤကညီန့ၣ် အဝဲတၢ်ဆိကမိၣ်ဒ်န့ၣ်တနီၤ, ဒီး လၢတၢ်အိၣ်သးဒ်အံၤအဃိန့ၣ်ဒီး အကဲထီၣ်က့ၤတၢ်ကီတၢ်ခဲဖးဒၣ်ညါ လၢပပှၤကလုာ်ညီဖိအဂီၢ်, အဃိဒီးယဲယတဲဒီး ယတဲဝံၤတဲက့ၤဒီးန့ၣ်လီၤ. သုမ့ၢ်ပိာ်ဒံးဝဲဒၣ် ပှၤပူထီၣ်လီထီၣ်တၢ်တဖုအခံန့ၣ်န့ၣ် တၢ်လၢ KNU တမ့ၢ်လၢပှၤယကိးအီၤလၢပှၤပူထီၣ်လီထီၣ်ဘၣ်. ထံကီၢ်ပဒိၣ်ပပှၢ် ကီၢ်ပယီၤပဒိၣ်ပပှၢ် ကိးအီၤလၢပှၤပူထီၣ်လီထီၣ်တၢ်, ကီၢ်ကၠီၣ်တဲၣ်နာ်က့ခဲခဲန့ၣ် ပာ်ပနီၣ်လၢ KNU ပှၤပူထီၣ်လီထီၣ်တၢ်လီၤ. ဒီးနမ့ၢ်ကွၢ်လၢထံကီၢ်ဂၤတၢ်သိၣ်တၢ်သီန့ၣ် KNU န့ၣ် ကဲပှၤပူထီၣ်လီထီၣ်တၢ်လီၤ. တမ့ၢ်လၢပသးဟ့ KNU ဘၣ်, ပတဲလၢကိးလီၤသးလၢပဒိၣ်မၤဖျါထီၣ်က့ၤဒီး ဟဲက့ၤဒီးပာ်ဖှိၣ်ထီၣ်လိာ်က့ၤသကိးပသး, လဲၤလၢကီၢ်သူလ့ၤထံသဘျ့ကီၢ်သဘျ့ပဒိၣ်ပှၤန့ၣ်ဝံၤလီၤ, တၢ်ဃူတၢ်ဖိးန့ၣ်အိၣ်လီၤ, အမၤဝဲတကဲ မၤဝဲတမုာ်ဘၣ်, တမၤဝဲဘၣ်, ဒီးသးဟ့ဝဲဒၣ်ထံသဘျ့ကီၢ်သဘျ့, ပတဲလံ. ဒီးပဖုကွဲၤထူန့ၣ်တဲဝံၤလံဒီး ပမ့ၢ်လီၢ်ကီၢ်သူလ့ၤဒီး ပမၤတၢ်ပတၢ်, ပသူၣ်ထီၣ်ပလဲၤပကစၢ်ထံရူၢ်ကီၢ်သဲး တဘၣ်ဃးဒီးပယီၤ, ပမၤတၢ်ပတၢ်ပအီၣ်တၢ်ပတၢ် နာ်က့တအဲၣ်ဒိးမၤဝဲဘၣ်. အဃူထီၣ်တဂၤတဂၤန့ၣ်ဒီး ကီၢ်စၢဖှိၣ် ကီၢ်စၢဖှိၣ် မၤမၤလီၤ. အဃိန့ၣ်ဒီး နစၢဖှိၣ်စၢဖှိၣ်နပှၤကလုာ်သံ, ပကျဲနပှၤကလုာ်သံနာ်က့ဒီး တၢ်ကိၢ်တၢ်ဂီၤတအိၣ်ဝဲ, နတဲဒုးလီၤပှီၢ်ပယီၤနာ်က့ဒီး အိၣ်လၢမဲဆီး အိၣ်လၢကီၢ်ချၢလဲၤလဲၤလီၤ. နာ်က့အဖိအလံၤလၢဒုးတၢ်ကျါဟီန့ၣ် နမ့ၢ်တဲအီၤန့ၣ်ဒီး အသးဘူးကသံၣ်ဖးဟီ အဆိကမိၣ်ဝဲလၢ KNU ကျါလၢတၢ်အိၣ်လၢကီၢ်ပူၤသ့ၣ်, အတၢ်အိၣ်လၢကီၢ်ချၢကိးဂၤဒဲးဒ်သိးယၤလီၤ. အဆိကမိၣ်ဝဲယိၤကီၢ်န့ၣ်မ့ၢ်အတၢ်ကဲကီၢ်သူလ့ၤအသ့ၣ်ညါဘၣ်. KNU ခိၣ်နၢ်လၢကီၢ်ပယီၤဒီးအိၣ်လၢယိၤကီၢ်လီၤ. ပှၤအိၣ်လၢကီၢ်ပယီၤန့ၣ်ဒီးကီၢ်ချၢလီၤ, တမ့ၢ်ကီၢ်သူလ့ၤဘၣ်. ပှၤအိၣ်လၢယိၤကီၢ်န့ၣ်ဒီးကီၢ်ချၢလီၤ, တမ့ၢ်ကီၢ်သူလ့ၤဘၣ်. အဝဲဆိကမိၣ်ဝဲပှၤကီၢ်ချၢနၢ်မ့ၢ်ထဲပှၤအိၣ်လၢပီၣ်လဲၣ်အဝၤလ့တပၤလီၤ. တဘျီခီန့ၣ်တဲဒၣ်ဒီး အလဲၤတကံၢ်တိာ်ပာ်အိၣ်က့ၤ, မ့ၢ်တကံၢ်တိာ်ပာ်ဒံး, မ့ၢ်ဆဲးမၤဒံးတၢ်မၤဝဲအံၤ, ဒီးအမဲရကၤ ပှၤလဲၤအိၣ်ဖဲန့ၣ်တနီၤန့ၣ်ဒီး ဟးမၤအီၤဝဲဒၣ်, ဟးမၤအီၤဝဲဒၣ် NGO တၢ်ဖံးတၢ်မၤ, တၢ်လၢကီၢ်အမဲရကၤန့ၣ် ယတဲသုလံ, တၢ်လၢ ကီၢ်လီၤန့ၣ်တဲဖီၣ်ညၣ်ထံတကဒုဘၣ်. ပှၤလၢလဲၤအိၣ်လၢကီၢ်လီၤဝါ ပှၤကညီကီၢ်တၢ်ဘၣ်မုာ်ကျါန့ၣ် ဘၣ်သ့ၣ်ညါလီၤ, တၢ်အီၣ်ဘၣ်အိၣ်, သုဘၣ်သ့ၣ်ညါအီၤ, သုဘၣ်သ့ၣ်ညါအီၤ, မ့ၢ်ယဲန့ၣ် သုဒၣ်မံအသးတဂ့ၤဘၣ်. အဃိန့ၣ်ဒီး မ့ၢ်မၤနာ်က့ဒီး ပှၤတဖၣ်န့ၣ်မၤတၢ်န့ၣ်ဒီး မၤတၢ်ဖဲ တၢ်မၤပတီၢ်န့ၣ်လီၤ. ပှၤကညီဒိၣ်စိဒီး ပှၤကညီကအိၣ်ဒၣ်ထံသဘျ့ကီၢ်သဘျ့ ဆိလိာ်တဘူၣ်ဘၣ်. ကီၢ်လီၤဝါန့ၣ် ယမၤသကိးတၢ်ဒီးတဘျုးဂၤ, တဘျုးဂၤ, နမ့ၢ်လဲၤတဲအီၤထံသဘျ့ကီၢ်သဘျ့ ထံသဘျ့ကီၢ်သဘျ့ဒီး ပှၤလၢဘူၣ်ဒိၣ်ကလံၤန့ၣ် သးကပျုၢ်ထီၣ်တြိဒီး အဃိဒီးပှၤကညီဟဲအိၣ်ဖဲ တၢ်ကရၢကရိခိၣ်နၢ်လၢအဒိၣ်ထီန့ၣ်ဒီး အါတက့ၢ်လၢအဝဲသ့ၣ် တကတိၤထံသဘျ့ကီၢ်သဘျ့ဘၣ်. ခီဖျိအသ့ၣ်ညါဝဲ ကီၢ်လီၤဝါန့ၣ်ဒီး အရ့ဘၣ်ပှၤကျါ ထံပှၤမၤအီၤ NGO တၢ်ဖံးတၢ်မၤအဃိန့ၣ်ဒီး နလဲၤကတိၤယၤထံသဘျ့ကီၢ်သဘျ့ကနၣ်ကွံာ်နၤနီၣ်ဝဲ, မ့မ့ၢ်တဲကီးလၢတၢ်ခွဲးတၢ်ယာ် human rights ပှၤတၢ်မနုၤမနုၤဟါလၢလၢ ဟဲကိးနၤဖိတနံၤသၢဝီလုၢ်ဝီ ဘၣ်မၤဒ်လဲၣ်. တဲထံသဘျ့ကီၢ်သဘျ့ထံးခီန့ၣ် အရံဝံၤလီၤဖဲန့ၣ်လဲၣ် ထီဆိလီၤလီၤ. အဃိန့ၣ်ဒီး ပထံပကီၢ်ပကီၢ်သူလ့ၤ ပထံသဘျ့ကီၢ်သဘျ့န့ၣ်ဒီး ပကစၢ်ဘၣ်သူၣ်ထီၣ်န့ၣ်လီၤ. ပကစၢ်ဘၣ်မၤ ဘၣ်ဖံးသကိးမၤသကိး ဖီၣ်လိာ်စုမၤသကိးတၢ် မ့ၢ်တမၤဘၣ်ဒီး ခါဆူညါ သုးက့ယဲၢ်ပူၤကဲထီၣ်ဖးဆါ ဒီးတၢ်လီၤဒိ တၢ်လီၤသံတၢ်ပှၢ်န့ၣ်ကအါထီၣ် ယတဲဝံၤလံ. ခဲနီၤဒုၣ်ဒါန့ၣ် ကမၤသု ပှၤမၤဘုမၤဟုဝံၤလံဒီး ကယဲၢ်ဟုဘုသးဘုထူၣ်ဃီလီၤန့ၣ်ဒီး ကလၢ်ဝဲလၢပျၢ်လီၤ ပှၤတဒူၣ်န့ၣ် ရဲၣ်ကျဲၤဝံၤလံ တဟဲလၢကီၢ်လၢၤဘၣ် ဟဲကဘီယူၤလီၤ. တၢ်နမၤဆၢအီၤတသ့နီတမံၤဒံး တဲပျၢ်န့ၣ်သုထံၣ်န့ၢ်ဘၣ်လီၤ. တဟါညါကတဲအီၤကထံၣ် ဆၢဆၢဝဲက့ၤခိၣ်နၢ် ပှၤကွၢ်တၢ်ဖိသရၣ်သမါခဲလၢာ်ခဲဆ့ ခီဖျိတၢ်လဲၤအိၣ်ဒီး ဖိလံၤဖိမါကိးဒီးလံ. အဃိဒီးဘၣ်လဲၤတၢ်အဃိဒီး ဝံသးစူၤ ပှၤကွၢ်တၢ်ဖိကိးနၢ်ဒီး စံးဘျုးဘၣ်ဒုးသု လၢသုကွၢ်တၢ်အိၣ်ဒံး ဟ့ၣ်ဂံၢ်ဘါတၢ်အိၣ်ဒံး နကတတဲလီၤလၢတၢ်ကစီၣ်ဘၣ်ဒီး အိၣ်တသီခံသီသၢသီဒီးလံ. နာ်က့ဒီးပထံၣ်ဘၣ်လၢခိၣ်နၢ်မိၢ်ပၢ်သရၣ်သမါ ဟ့ၣ်ဂံၢ်ဘါဒံးအဃိဒီး တၢ်ဘျုးဒိၣ်မးန့ၣ်လီၤ. ပကကျဲးစၢးသကိး ပတဲနာ်က့ ပတသးဟ့ဘၣ် ပဝဲဒၣ် KNU ခိၣ်နၢ် ဟဲအိၣ်ကိးပှၤဖီအီၣ်စၢၤအီၤမ့ၢ်ဟးလိာ်ကွဲစၢၤအီၤ ကိးဂၤဒဲးလီၤ ကၢ်ဖုကွဲၤထူဝ့ဖုမတၤလဲၣ် တၢ်ကရၢကရိခဲလၢာ်ဖုလဲၣ်. နာ်က့ဒီးမ့မ့ၢ်လၢ အမ့ၢ်တဲကလဲၤလၢထံသဘျ့ကီၢ်သဘျ့ဒီး တလဲၤလၢထံသဘျ့ကီၢ်သဘျ့အိၣ်ဒၣ်လၢ လဲၤကျဲဂၤဘိဘိန့ၣ်လီၤ. ပှၤကညီဒုးတမ့ၢ်ထီဒါလိာ်သးဘၣ် တၢ်ဖံးတၢ်မၤဒုး အတပိာ်လိာ်ကျဲဘၣ်. တသးဟ့ဘၣ် တဆၢအိၣ်ဘူးဘၣ် ကန့ၣ်မ့ၢ် အဃိန့ၣ်ဒီး ပှၤကွၢ်တၢ်ဖိကိးနီၢ်ဂၤဒဲး မ်သုကနၢ်ပၢၢ် ဆၢတဲာ်သုတၢ်ဆၢတဲာ် ပကမၤသကိးတၢ် တၢ်မၤန့ၣ်ဒီး ပမူပဒါလီၤ ပမူပဒါလီၤအဃိန့ၣ်ဒီး အိၣ်ဒၣ်လၢပဘၣ်တဲသကိးလိာ်သးဒီး မ့ၢ်ထံၣ်လၢကဲဘျုးဒီးဟံး မ့ၢ်တထံၣ်လၢကဲတဘျုးဘၣ်ဒီး ပာ်အံၤဘၣ်စၢၤန့ၣ်န့ၣ် တဘျီတခီၣ်ဒီး နပှ့ၤတၢ်ခဲလၢာ်ခဲဆ့ တမ့ၢ်နသူအီၤကသ့တဘျီဃီက့ၤ နာ်က့ယံာ်ယံာ်ယံာ် နာ်က့ပာ်လၢဟံၣ်နီၤ မုၢ်တနံၤနလိၤဘၣ်လီၤ. အဃိန့ၣ်ဒီး ပကွၢ်တၢ်ဖိကိးနီၢ်ဂၤဒဲးဘၣ်မုာ်တက့ၢ်. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၤ ယၤတဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်မ့ၢ် ယၤဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤ ကီၢ်အမဲရကၤန့ၣ်တက့ၢ်. တၢ်ဘျုး.